ပျၢ်မုၢ် ပျၢ်မုၢ် အံၤဖိသဒါလဲၤထီၣ်လၢ กรุงเทพมหานคร နီၤ ဟဲက့ၤ, လီၤမနုၤလီၤ ပှၤဂဲၤထၢၣ်အံၤ တဲအီၤဒၣ် တဲအီၤဖီဆံၣ်အီၤအံၤ, ပျၢ်မုၢ် ပျၢ်မုၢ်အံၤနီၤ တၢ်သူၣ်တၢ်သၣ်နီၤအံၤ, လၢငိၣ်သၣ်အံၤ, လီၤကၠီယပှၤနီၤ ဘၣ်လၢဘူၣ်လီၤသးလီၤ ပှၤတၢ်ဘျုးဖးဒိၣ်လီၤဝဲ အိၣ်ဆူၣ်အိၣ်ချ့ မၤသဲအိၣ်မၤထီၣ်ထီ ပူၤတၢ်ဆူးတၢ်ဆါ ပူၤဒုၣ်ပူၤဒါ ပူၤတၢ်စံးတၢ်ကတိၤ, အံၤကၠီယပှၤအံၤ ဝဲဟဲလီၤနီၤ, အိၣ်ဒီးဒူၣ်အံၤဝဲဒၣ်အံၤ ယတဂီၤညါတၢ်လီၤ ယဆၢအံၤဖါတံၢ်ဂၤဟဲ, အီသံးတယၤတဘ့ၣ်လၢယဒၢးအံၤ, နတဲနီၤဝံၤနီၤသ့ၣ်ဂီၤနီၤ, ယအီလၢသ့ၣ်ဂီၤလီၤနီၤ, တၢ်လီၤ တၢ်လီၤ, တၢ်လီၤဘၣ်မၤလီၢ်ဒဲးလီၤ ပှၢ်တၢ်လီၤနမၤလၢအဝဲသ့ၣ်ဝါဒီးဒွးတကဲးလၢၤဘၣ်, တၢ်လၢကဲထီၣ်ပှၤကညီန့ၣ် တနံၣ်တဘျီန့ၣ် တၢ်ကဲထီၣ်ပှၤကညီနပံဒံအီၤန့ၣ်တပ့ၢ်ဘၣ် နချီတလၢတပ့ၢ်ဘၣ်, တၢ်မၤန့ၣ် ပကဘၣ်မၤဖဲမီၢ်ဘၣ်အံၤနီၤတံၢ်နီၤ, မ့ၢ်ဒီး, ဘၣ်ဝဲ.